ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် သလ့ၤလါထီၣ်ဝဲဒၣ် 11 သီ 2765 လၢမ့ၢ်ဝဲဒၣ် မုၢ်ဆးနံၤန့ၣ်လီၤ. မ့မ့ၢ်လၢခရံာ်နံၣ်တခီကမ့ၢ်ဝဲဒၣ် လါ December 29 သီ 2025 န့ၣ်န့ၣ်လီၤ. ဒီးတနံၤညါအံၤ ပဟဲဒိးဟဲက့ၤတဲဖဲအံၤန့ၣ်လီၤ. ခဲအံၤဒုး ပသ့ၣ်ညါဘၣ်လံ တၢ်ကတိၤလၢယအဲၣ်ဒိးတဲတဖျၢၣ်ဃီန့ၣ်ဒီး အဝဲမ့ၢ်ဝဲဒၣ် မ့ၢ်အီၤလဲၤအနီၢ်ကစၢ်ဒၣ်ဝဲ ကတိၤဝဲဒၣ်လၢပပှၤကညီဖိအဂီၢ်န့ၣ်လီၤ. ဒီးပပှၤကညီဖိသ့ၣ်တဖၣ် ပကဘၣ်မၤလိတၢ်လၢတၢ်ကြၢးဖီၣ်ဝဲဒၣ်တၢ်ကတိၤအခီပညီဒီး ဆိကမိၣ်ဒီးမၤတၢ်လၢပဂီၢ်. တဘျီတခီၣ်န့ၣ် ဒုၣ်ဒါကတိၤတၢ်န့ၣ် အဖျါရှဲရှဲဖိလံ. နာ်က့ပအဲၣ်ဒိးလဲၤထီဒါ ပအဲၣ်ဒိးလဲၤဘှံးဘှးအီထီ ပအဲၣ်ဒိးလဲၤ ပာ်ဃုာ်ဂီၢ်ဃုာ်ဒီးမၤပြူဒီးပြါထီၣ်တၢ်ဖဲန့ၣ် အဝဲန့ၣ်မ့ၢ်ဒၣ်ပတၢ်လဲၤမၤဘၣ်ထွဲဒၣ်ဒီး အဝဲပဒုၣ်ပဒါ ပတၢ်လဲၤမၤပြူမၤပြါဒီးဒုၣ်ဒါ, ဒီးလၢထံဂုၤကီၢ်ဂၤအဖီခိၣ်န့ၣ် ဖျါက့ၤဝဲဒၣ်လၢပတၢ်လဲၤမၤပြူတၢ်က့ၤ လဲၤမၤထီဒါအံၤဒုၣ်ဒါ. မ့မ့ၢ်တခီန့ၣ် ပတၢ်ဂဲၤလိာ်နီၢ်နီၢ်န့ၣ်ဒီး ကဘၣ်မ့ၢ်ဒုၣ်ဒါဟဲမၤထီဒါပှၤ, ဒုၣ်ဒါဟဲမၤပြူထီၣ်ပှၤ, ဒုၣ်ဒါဟဲဆၣ်ဒါပျးပှၤဒုၣ်ဒါ, နာ်က့ဒ်အံၤကသ့အဂီၢ်န့ၣ်ဒီး လၢ ပပှၤကညီဖိပကနၢ်ပၢၢ်ဝဲဒၣ်ထံရူၢ်ကီၢ်သဲးအတကွီၢ်လၢတၢ်ဂဲၤလိာ်တခါအံၤအဂီၢ်န့ၣ်န့ၣ် ယဟံးန့ၢ်တၢ်ဆၢကတီၢ်တဆဲးဖိဒီး ယကကတဲဝဲဒၣ်မ့ၢ်ဒၣ် မ့ၢ်အီၤလဲၤတၢ်ကတိၤတထံၣ်လၢ ဖဲကတိၤလီၤဝဲဒၣ်တၢ်လၢ စှၤသီအတီၢ်ပူၤ လၢဘၣ်ဃးတၢ်ဃုထၢဝဲန့ၣ်လီၤ. အဃိလၢတချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါထံဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးသးတဘျီန့ၣ်လီၤ. ကဲတချုးဒံးလၢပလဲၤလၢတၢ်ဂ့ၢ်အကလုာ်ကလုာ်တၢ်တဲသကိးဒံးဘၣ်ဟီန့ၣ်ဒီး အဝဲ ခီဖျိလၢပမၤပှၤကညီအတၢ်မၤအဃိန့ၣ်ဒီး ပှၤထံၣ်အါမံၤအါဂၤအကလုာ်, အဃိန့ၣ်ဒီး ပအဲၣ်ဒိးလဲၤဆိဒၣ်ပှၤကညီတၢ်မၤတကဲးဖိဒီး ယကတဲဝဲဒၣ် ဘၣ်မနုၤပမၤတၢ်ဝဲအံၤန့ၣ်လဲၣ်, ဝဲအံၤန့ၣ်လဲၣ်န့ၣ်ဒီး ပကဆဲးတဲသကိးဒီးဆူညါတပတီၢ်ကဒီးန့ၣ်လီၤ. ဘၣ်ဃးဝဲဒၣ်လၢမ့ၢ်အီၤလဲၤအတၢ်ကတိၤသ့ၣ်တဖၣ်န့ၣ်လီၤ. လါ January 5 သီ 2026 လၢဝ့ၢ်စ့ၣ်ဖီပူၤန့ၣ်ဒီး ပကမၤလၤကပီၤဝဲဒၣ် တၢ်သဘျ့မုၢ်နံၤ လၢတမ့ၢ်တၢ်ပူထီၣ်လီထီၣ်မုၢ်နံၤဘၣ်. အဃိန့ၣ်ဒီးမ့ၢ်တၢ်သဘျ့မုၢ်နံၤ အဃိဒီးပှၤတနီၤနီၤတဲပျံၤတဲဖုးတဲဒၣ်ဒ်လဲၣ်, ဝဲန့ၣ်တခါန့ၣ်တလိၣ်ဘၣ်. ဖိၣ်ဃဲကီၢ်ချၢအပဒိၣ်အိၣ် အဃိန့ၣ်တကျါဘၣ်ဃးဒီးဖိၣ်ဃဲကီၢ်ချၢအဃိန့ၣ်ဒီး တလိၣ်ပျံၤတၢ်ဘၣ်, တလိၣ်သးဆံးသးဟးဂီၤဘၣ်. ပကမၤလၢတၢ်နာ် တၢ်မုၢ်လၢ်တၢ်အဲၣ်တၢ်ကွံအပူၤ, အဃိန့ၣ်ဒီး ပှၤတနီၤတဲ ယံာ်က့ဟဲလီၤခဲအံၤ အါစတၢ်န့ၣ်ဟဲလီၤခဲခဲအံၤ, အါစတၢ်မ့ၢ်ဟဲလီၤန့ၣ် မ့ၢ်ဘၣ်ဒီးအံသၣ်န့ၣ် အဘၣ်ဒီးအံသၣ်န့ၣ်မ့ၢ်လီၤ. အဝဲဒၣ် တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး အါစတၢ်ပှၤတ့လီၤလီၤ အကစၢ်ဟဲအိၣ်ဒီးတမ့ၢ်ဘၣ်. အဃိန့ၣ်ဒီးပဘၣ်ဝဲန့ၣ် အါစတၢ်န့ၣ်ဒီး တၢ်မ့ၢ်တၢ်တီနီၢ်နီၢ်န့ၣ် အကဲတၢ်ဘၣ်တ့လၢပလီၢ်ခံလီၤ. ပှၤကညီပမ့ၢ်တၢ်ဘၣ်တ့လၢထီကတၢၢ်လီၤ. အဃိန့ၣ်န့ၣ် ဒ်သိးပှၤအါဂၤဘၣ်ပျံၤဘၣ်ဖုးတၢ်ဝဲနီၤ ယအဲၣ်ဒိးတဲလၢ လါ January 5 သီ 2026 န့ၣ်ဒီးအနၣ်ရံၣ် 10 ပကတဲဒီး 9 နၣ်ရံၣ်တခီ န့ၣ်ဒီးပကစးထီၣ်ဝဲဒၣ် ပကမၤတၢ်မၤလၤကပီၤ လၢပသးဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤကညီအါဂီၢ်ဂီၢ်န့ၣ် ပတသ့ၣ်ညါဘၣ်. နာ်က့ဒီးပကမၤလၤကပီၤလၢပသးပူၤန့ၣ်ဒိၣ်ဒိၣ်မုၢ်မုၢ်, တၢ်လီၢ်န့ၣ်ဒီးကမ့ၢ်ဝဲဒၣ်ဖဲဝ့ၢ်စ့ၣ်ဖီ လၢဝဲဒၣ် ပဒီပုၢ်ဝဲၢ်လၢ Sabbath လၢ Saturday ဝဲဒၣ် Sabbath အဝဲဒၣ်လၢ ခီမ့မ့ၢ်ဒၣ်လၢမုၢ်ဘူၣ်န့ၣ် ပှၤကညီကိးလၢမုၢ်ဘူၣ်ဒ်ကမ့ၢ်မ့ၢ်ဒၣ် မ့မ့ၢ်တၢ်ကတိၤမုၢ်မုၢ်ဆါတနံၤညါကမ့ၢ် အိၣ်ဘှံးနံၤ မုၢ်ဘူၣ် အဃိန့ၣ်ဒီး ပကွဲမုာ်ပှၤကညီကိးနီၢ်ဂၤဒဲးလၢပဒီပုၢ်ဝဲၢ် အဝဲဒၣ်တၢ်ကတိၤလၢပမ့ၢ်ကိးညီန့ၣ် သန့ၤစ့, သန့ၤ, သန့ၤ, သန့ၤ အဝဲန့ၣ်ပယီၤကျိာ်အသး ယဆိကမိၣ်သးဒ် အဃိန့ၣ်ဒီး အဝဲအံၤ နိဝါ ပှၤကိးနီၢ်ဂၤဒဲး ပကွဲမုာ်တူၢ်လိာ်မုာ်သုဖဲန့ၣ်န့ၣ်လီၤ. ဒီးပအဲၣ်ဒိးဖးဖျါန့ၢ်သုလံာ် လၢကြၢးသ့ၣ်ညါဒီးကြၢးနၢ်ဟူဒီးကြၢးဒိကနၣ်စ့ၢ်ကီးန့ၣ်လီၤ. ပကဖးဝဲဒၣ်လံာ်လၢ ဘၣ်ဃးဒီးလံာ်ဟ့ၣ်ယုၢ် ဝဲဒၣ်တၢ်မၤသ့ၣ်တဖၣ်လၢပတဲတ့ၢ်လံ မ့ၢ်ဒၣ်တၢ်ဟဲက့ၤမၤဖျိထီၣ် ဟဲက့ၤမၤဖျါထီၣ်က့ၤတၢ်လၢအပူၤကွံာ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်က့ၤလၢခိၣ်နၢ် ဒိၣ်ထီၣ်တဲဝဲဒ်တဲဝဲညါန့ၣ်လီၤ. အဃိဒီးပတတဲလီၤတံၢ်လီၤဆီလၢ ပကတဲဒ်ခိၣ်နၢ်ကတဲဝဲအသိးနီၤ. တၢ်မၤသ့ၣ်တဖၣ်အံၤမ့ၢ်ဒၣ်တၢ်ဟဲက့ၤမၤဖျါထီၣ်က့ၤဝဲဒၣ် လၢ 1948 ဝဲဒၣ်လါ January 5 သီ လၢအမ့ၢ်ဝဲဒၣ် တၢ်ဘိးဘၣ်ရၤတၢ်သဘျ့မုၢ်နံၤန့ၣ်လီၤ. နာ်က့ဒီးလၢအပူၤကွံာ်ဒ်အိၣ်လၢတၢ်တဲညါန့ၣ်လီၤ. လံာ်လဲၢ်ပတထံၣ်ဘၣ် တဝီညါန့ၣ် တၢ်ကထုးဖျါထီၣ်က့ၤဒီးလံာ်လဲၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပအဲၣ်ဒိးတဲ ဒီးပကဖးလံာ်တဘ့ၣ်ဟီန့ၣ်ဒီး လံာ်တဘ့ၣ်ဒ်တၢ်ဖးအီၤသ့လံ, တၢ်ဟ့ၣ်လီၤတၢ်ခွဲးတၢ်ယာ်လံဒီးတၢ်ဆၢကတီၢ်န့ၣ်ဘူးထီၣ်လံ. မ့ၢ်လၢ original တဘ့ၣ်လၢအအိၣ်လၢဒၣ်လၢပှၤ လၢပဒိၣ်ပပှၢ်အိၣ်န့ၣ်ဒ် အဝဲအိၣ်ဝဲဒၣ်ဖဲန့ၣ်န့ၣ်လီၤ. တၢ်တဘ့ၣ်န့ၣ်ဟီန့ၣ်ဒ် အဝဲဒၣ် original အဃိဒီးကဘၣ်တၢ်ပာ်အီၤမ့ၢ်နီၤ, တမ့ၢ်တၢ်ဆှၢအီၤလၢပှၤ phone ကျါဒ်တၢ်ကျါအံၤမ့ၢ်ဝဲဒၣ်အ copy န့ၣ်လီၤ. အဃိဒီးပကဖးဖျါဒ် တၢ်ရဲၣ်တၢ်ကျဲၤဝဲဒၣ်အသိးန့ၣ်လီၤ. ဒ်တၢ်ကွဲးအသိးန့ၣ်လီၤ. The government of ကီၢ်သူလ့ၤ, ကီၢ်သူလ့ၤပဒိၣ် လီၢ်ခၢၣ်သး ဝဲၤလီၢ်ခိၣ်သ့ၣ်ကီၢ်သူလ့ၤ လံာ်တၢ်ဘိးဘၣ်ရၤလီၤ လံာ်တဘ့ၣ်ဘၣ်တၢ်ကွဲးလၢအပူၤကွံာ်လါ September လံ, တၢ်မုၢ်နံၤလၢတၢ်ကမၤန့ၣ် ကမ့ၢ်ဒၣ်ဖဲလါ January 5 သီန့ၣ်လီၤ. GOK ကီၢ်သူလ့ၤပဒိၣ် တၢ်သူၣ်ထီၣ် ကီၢ်သူလ့ၤထံသဘျ့ ကီၢ်သဘျ့ အထံရူၢ်ကီၢ်သဲးဒီးတၢ်ပြၢတၢ်ပြးအခီၣ်တဃၣ်, လါ February 11 သီ 1948 ကညီဖိထံရူၢ်ကီၢ်သဲးဒီးတၢ်ပြၢတၢ်ပြးခိၣ်သ့ၣ်အိၣ်ဝဲဒၣ်လွံၢ်ထံၣ်, တၢ ဟ့ၣ်ကညီကီၢ်တဘျီဃီတၢ်သဘျ့နီၢ်ကစၢ်တၢ်စံၣ်ညီၣ်ပၢလီၤသး, ခံ ကညီတဘးပယီၤတဘးဒုးနဲၣ်ခဲအံၤ တၢ်တုၤသိးထဲသိး တၢ်တကွၢ်ဒိၣ်ကွၢ်ဆံးအါစှၤလိာ်သးဘၣ်, သၢ ပတအဲၣ်ဒိးကလုာ်ဒူၣ်တၢ်သဘံၣ်သဘုၣ်ဘၣ်, အခီပညီမ့ၢ်ဒၣ်တၢ်အဲၣ်တၢ်ကွံတၢ်ရ့လိာ်မုာ်လိာ်တၢ်ဟံးလိာ်စုမၤသကိးတၢ်လၢကလုာ်ဒူၣ်ဖးတဖၣ်တၢ်ဃူတၢ်ဖိးအဂီၢ်, လွံၢ် ပတအဲၣ်ဒိးထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်, တၢ်မုာ်တၢ်ခုၣ် တၢ်ထီဒုၣ်ထီဒါ တၢ်ဒုးလိာ်ယၤလိာ်သးမၤသံမၤဝီလိာ်သးလၢထံလီၢ်ကီၢ်ပူၤန့ၣ် ပတလိၣ်ဘၣ်ပတသးလီဘၣ်. လါ January 5 သီ 1948 န့ၣ် တၢ်သဘျ့အမုၢ်နံၤ, တၢ မ့ၢ်တၢ်ထုးဖးသးကွံာ်သးဒီးပယီၤကလုာ်ဒူၣ်သနူ ဒီးသုးမီၤစိရိၤတၢ်ပြၢတၢ်ပြးလၢအမၤဆူၣ်မၤစိး ဒီးထံရူၢ်ကီၢ်သဲး ဒီးစိတၢ်ကမီၤတဖၣ်ဖီလာ်လၢလၢာ်ဆ့ဆ့, ခံ လၢတၢ်သူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့ သူၣ်ထီၣ်ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်ဒီးတၢ်ပြၢတၢ်ပြးထံရူၢ်ကီၢ်သဲး ဒီးအတၢ်သိၣ်တၢ်သီလၢနီၢ်ကစၢ်တၢ်စံၣ်ညီၣ်လီၤသးအဂီၢ် လၢလၢပှဲၤပှဲၤ, သၢ လၢတၢ်မၤဘၣ်ထွဲဘၣ်ဃးသးဒီးကီၢ်ပယီၤတၢ်ပြၢတၢ်ပြးအထံရူၢ်ကီၢ်သဲးအတၢ်သိၣ်တၢ်သီသ့ၣ်တဖၣ် လ့ၤတက့ၢ် ပတမၤဘၣ်န့ၣ်လီၤ. ပယီၤကမၤဒၣ်အတၢ်မၤဒၣ်ဝဲန့ၣ်လီၤ. ဒီးပှၤကညီကမၤဒၣ်ပှၤကညီအတၢ်မၤန့ၣ်လီၤ. သၢ စီၤဘးအူကၠံအတၢ်ကတိၤလွံၢ်ထံၣ်, တၢ်ကတိၤ တၢ ကတိၤပာ်လီၤစုကဝဲၤဂ့ၤတဂ့ၤ, ပစုကဝဲၤ, စုကဝဲၤတၢ်ဒုး ဆီတလဲဆူတၢ်မုာ်တၢ်ခုၣ် အတၢ်ကတိၤတဂ့ၤ. ခံ ပစုကဝဲၤဘၣ်လၢပစုပူၤ, ပစုကဝဲၤန့ၣ် မ့ၢ်လၢပကဒုးတၢ်အဂီၢ်. သၢ ကညီကီၢ်ကဘၣ်တၢ်သ့ၣ်ညါလီၤပာ်ပနီၣ်လၢလၢပှဲၤပှဲၤ, ပနီၢ်ကစၢ်ဒၣ်ဝဲ ပတ့လီၤပသး ပကဘၣ်ဟ့ၣ်လီၤပသးလၢလၢပှဲၤပှဲၤန့ၣ်လီၤ. လွံၢ် ကညီအဘူးအတီၢ် ကညီကဘၣ်စံၣ်ညီၣ်ဒၣ်ဝဲန့ၣ်လီၤ. ကညီတၢ်စံၣ်လီၤပၢလီၤသးကသ့အဂီၢ် မ့ၢ်ကညီဖိခဲလၢာ်ခဲဆ့အတၢ်မၤန့ၣ်လီၤ. လွံၢ် KTLA ကီၢ်သူလ့ၤသုးမုၢ်ဒိၣ် ဒီးတၢ်ဖံးတၢ်မၤတဖၣ် တၢ မ့ၢ်တၢ်အၢၣ်လီၤသးလၢနီၢ်တယၢ်တဘ့ၣ်ဃီအဖီလာ် လၢတၢ်ကတီဒီးထံကီၢ်ဒီးပှၤကလုာ်ခိၣ်နၢ်ဒီးသူၣ်မုာ်သုးဒူ ဒီးပှၤမၤသကိးတၢ်တဖၣ် လၢကအိၣ်မူဒီးမၤထွဲစီၤဘးအူကၠံမၤထူရၤ လၢဟ့ၣ်လီၤသးသမူ ဒီးပာ်လီၤတဲာ်တဲာ်တၢ်ဖံးတၢ်မၤတဖၣ် အကျဲအသနူလၢလၢပှဲၤပှဲၤ အကအိၣ်န့ၢ်က့ၤဒီးသးသမူအခီပညီန့ၣ်လီၤ. လၢကတြီဆၢဝဲဒၣ်ဒုၣ်ဒါ လၢကဟဲမၤလဲၢ်အီၣ်ကီၢ် ပထံပကီၢ် ဒီးဂုာ်ဆူၣ်ဖျိဆူၣ် ဒီးပဟီၣ်ခိၣ်ကပံာ် တၢ်ဖံးအီၣ်မၤအီၣ်အကျဲ ပတၢ်စုလီၢ်ခီၣ်ခိၣ် ပတၢ်ထူးတၢ်တီၤ ပတၢ်န့ၢ်သါတၢ်ခွဲးတၢ်ယာ်ဒီး ဒီးမၤတရီတပါ မၤသံမၤဝီပပှၤကလုာ်ထံဖိကီၢ်ဖိတဖၣ်လၢတၢ်ပၢဆူၣ်ပၢစိးဒီးတြီဆၢအီၤ တဲာ်တဲာ်ဖျုးဖျုးလံၤလံၤ လ့ၤတုၤလ့ၤတီၤအဂီၢ်န့ၣ်လီၤ. သၢ တၢ်သဘျ့န့ၣ် မ့ၢ်ပှၤလၢအဘူးဒီးဒုးတဖၣ်အဂီၢ်လီၤ. မ့ၢ်ပှၤလၢအဒုးတၢ်ဘူးတဖၣ်အဂီၢ်န့ၣ်လီၤ. လွံၢ် တၢ်သဘျ့န့ၣ်တမ့ၢ်တၢ်မၤနၢၤအီၤကလီကလီဘၣ်. ဃုဆူပကီၢ်သဘျ့ အဝဲဒၣ်ပှၤဆဲးလီၤမံၤန့ၣ် အိၣ်ဝဲဒၣ်ဖဲသုးခိၣ်ကျၢၢ်နၢၤဒါ, အမ့ၢ်ဒၣ်ကီၢ်ခိၣ်, ကီၢ်ခိၣ်ခံန့ၣ်ဒီးစီၤဆှၣ်ဂ့ၤဖိ, ကီၢ်ခိၣ်ခံသဃဲၤန့ၣ်ဒီးမ့ၢ်ဝဲဒၣ် စီၤဒ့ဘ့ၣ်လီၤဒူ, စီၤဒ့ဘ့ၣ်သးကပီၤ ဝံသးစူၤ, ကိတိာ်ခိၣ်ကျၢၢ်လီၢ်ခၢၣ်သးကီၢ်သူလ့ၤအီၤတမ့ၢ်ဝဲဒၣ် စီၤဖိသူလ့ၤ, တၢ်သီသဒၢကိတိာ်ခိၣ်ကျၢၢ်လီၢ်ခၢၣ်သးကီၢ်သူလ့ၤမ့ၢ်ဒၣ်စီၤဒ့ဘ့ၣ်လီၤဒူန့ၣ်လီၤ. အဝဲအံၤမ့ၢ်ဝဲဒၣ်လံာ်တဘ့ၣ်လၢဘၣ်တၢ်ပာ်ဖျါထီၣ်အီၤ ဒီးတၢ်ပာ် ခီမ့ၢ်တၢ်ဟဲက့ၤမၤဖျါထီၣ်က့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်လံာ်တၢ်ဘိးဘၣ်ရၤလီၤတဘ့ၣ်. ကဲ ပမ့ၢ်လဲၤဝဲဒၣ်ဆူညါတဘ့ၣ်ဟီန့ၣ်န့ၣ် အဝဲဘၣ်ဃးဝဲဒၣ်ဒီး ထံသဘျ့ကီၢ်သဘျ့ အဝဲသီတဘ့ၣ်န့ၣ် ဘၣ်ဃးဝဲဒၣ်လၢ ကညီဖိဒီးထံရူၢ်ကီၢ်သဲး ထံသဘျ့ကီၢ်သဘျ့ အတၢ်လဲၤကျဲန့ၣ်လီၤ. ကဲ, ကီၢ်လံန့ၣ်ကဘီၣ်ဒံးတကုာ်ဒီး တက့ၢ်ဒံးမး, အိၣ်ပှဲၤပှဲၤအံၤလီၤ, အိၣ်ပှဲၤပှဲၤအံၤလီၤ. ဒီး ဒ်သိးယတဲတ့ၢ်န့ၣ်လၢအပူၤကွံာ်န့ၣ်လီၤ. နမ့ၢ်ကွၢ်က့ၤတၢ်စံၣ်စိၤတဲစိၤန့ၣ်န့ၣ် တၢ်သဘျ့န့ၣ်ဟဲအိၣ်ဒီးဆိလၢမဲာ်ညါမး လၢခံမးတၢ်ပၢၢ်ဆၢက့ၤအိၣ်က့ၤဝဲ. အဃိဒီးပမ့ၢ်ကွၢ်က့ၤဟီန့ၣ်ဒီး အတပီဖိးမံလိာ်သးဘၣ်. ထီဘိယတဲန့ၣ်န့ၣ် အဃိဒီးကဲပကဟဲက့ၤမၤဖိးမံက့ၤအီၤအဂီၢ်န့ၣ်လီၤ. နမ့ၢ်ကွၢ်က့ၤကညီန့ၣ် တၢ်ဘိးဘၣ်ရၤလီၤတၢ်သဘျ့မ့ၢ်န့ၣ် လါ January 5 သီ 1948, ကညီဒီကလုာ်တၢ်ပၢၢ်ဆၢန့ၣ် လါ January 31 သီ 1949. မ့တမ့ၢ်တခီဒီးတၢ်သဘျ့အိၣ်လံ ဒီးတၢ်တၢၢ်ကွံာ်တၢ်သဘျ့ဒီးတၢ်ဂ့ၤလၢတၢ်ဒုးတၢ်ယၤန့ၣ်ဒီး တပီလိာ်လိာ်သးဘၣ်. နီၢ်ကီၢ်ဒီးပကဘၣ် ပတၢ်သဘျ့န့ၣ် ပကဘၣ်ဟံးဃာ်ကျၢၤကျၢၤဒီးမၤဖျါထီၣ်ဒီးဂဲၤလိာ်ဝဲဒ် ကၠီဘၣ်အူယဲၢ်တၢ်ကတိၤဒ်သိးတထံၣ်ဃီကပာ်ပနီၣ်ဝဲဒၣ်န့ၣ်လီၤ. ဖဲအံၤနီၤ တဲလၢပကဘၣ်ဒုးဖျိဝံၤဒုးဒါနၢၤတၢ်န့ၣ် အတအိၣ်ဘၣ်. နီၢ်ကီၢ်န့ၣ်ဒီး ပကဘၣ်ဂဲၤဒိးဒီးပထံရူၢ်ကီၢ်သဲး, ဒီးဒ်သိးတၢ်ကပာ်ပနီၣ်ဒၣ်ပထံပကီၢ်န့ၣ်လီၤ. ထဲပကစၢ်နီၤ ပာ်ပနီၣ်သး ပှၤကညီနၤကကိးလီၤနမံၤကျိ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 ၤန့ၣ်ဒီး အတပီလိာ်က့ၤဆိ ပှၤကဘၣ်ကိးနမံၤန့ၣ်လီၤ. ပှၤကဘၣ်သ့ၣ်ညါနၤ, ပှၤကဘၣ်ပာ်ပနီၣ်နၤ. အဃိန့ၣ်ဒီး တခါအံၤပကမၤဘၣ်က့ၤတၢ်တခါအံၤအဃိန့ၣ်ဒီး ပမၤဖျါထီၣ်က့ၤဝဲဒၣ် ကီၢ်သူလ့ၤတၢ်သဘျ့မုၢ်နံၤန့ၣ်လီၤ. အဃိဒီးပှၤဂၤသံကွၢ်ဝဲဒၣ် တၢ်သံကွၢ်ဒုးအိၣ်အါမးန့ၣ်လီၤ. နမ့ၢ်ဘၣ်ဘိးဘၣ်ရၤလီၤတၢ်သဘျ့လီၤဒီး မ့ၢ်ကီၢ်သူလ့ၤန့ၣ်ညီဧါ, ပှၤကလုာ်အိၣ်မုာ်အိၣ်ခုၣ်ဘၣ်. ဆိကမိၣ်ဝဲကန့ၣ် ပှၤကညီဆိကမိၣ်ဒၣ် ပှၤလၢအမ့ၢ်ဘိးဘၣ်ရၤတၢ်သဘျ့န့ၣ်ဒီး တၢ်မုာ်တၢ်ခုၣ်ကအိၣ်ထီၣ်, တၢ်သဘျ့ကအိၣ်ထီၣ်. လၢတၢ်ဘိးဘၣ်ရၤလီၤတၢ်သဘျ့န့ၣ်မ့ၢ်ဒၣ်ဒ်သိးဒီးနလဲၤဖျးလီၤ နလဲၤသူၣ်လီၤဘုန့ၣ်လီၤ. နသူၣ်လီၤဘုန့ၣ်ဒီး နသူၣ်လီၤတုၤဒီး နကအီၣ်ဘၣ်လၢညီ မဲထီၣ်ဖီထီၣ်သးထီၣ်ဂီၤထီၣ်ဒီး အတမ့ၢ်ဘၣ်. နကဘၣ်ကျီၢ်နီၤ နကဘၣ်ကျီၢ်ဒီး ဟဲဆီဆီဆီအိၣ်ဒၣ်ဆၢကတီၢ်, နာ်က့ဒီးမ့ၢ်ဝဲဒၣ်တၢ်ဘၣ်တခီတခါလၢ အဝဲမ့ၢ်ဝဲဒၣ်တၢ်ဖံးတၢ်မၤလၢအဘၣ်ပှၤကတၢၢ်န့ၣ်လီၤ. ခီဖျိအကျဲဝဲန့ၣ်လီၤ. ဘုန့ၣ်ဒီးနကကူၣ်ဘၣ်ဂီၤဒီး နကဘၣ်လဲၤသူၣ်လီၤအီၤန့ၣ်လီၤ. နကဘၣ်ပဲာ်ခိပဲာ်ပျီဒီးသူၣ်လီၤဖျးလီၤ. အဝဲန့ၣ်န့ၣ်မ့ၢ်ဒၣ်တၢ်သဘျ့ကျဲဒ်န့ၣ်လီၤ. မ့မ့ၢ်လၢကီၢ်ပယီၤ federal democracy ကီၢ်ပယီၤ Burma ပြည်ထောင်စု မတၤတခါန့ၣ်ဒုး ဘံဘူဆးဃာ် အဝဲတမ့ၢ်ပှၤလဲၤဖဲးလီၤခုးဖဲးလီၤသံးယံၤဘၣ်, တမ့ၢ်ပှၤမၤ မ့ၢ်အမိၢ်လံၤမိၢ်ပှၢ်တအိၣ်ယံၤဘၣ်, နကအီၣ်ဘၣ်ဒီးနတသ့ၣ်ညါယံၤဘၣ်, အိၣ်ဒီးတဲဝဲမၤလၢာ်ဂီၤဒုးဒီးသံဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပထံၣ်က့ၤလၢတၢ်ပၢၢ်ဆၢဒီတကတီၢ်ညါဝဲန့ၣ်ဒီး ပကွၢ်သမံသမိးက့ၤဒီး ယမၤလၢယဖးပျးန့ၢ်သုတၢ်ပၢၢ်ဆၢတၢ်လဲၤကျဲတၢ်မၤနီၣ်န့ၣ်ဒီး ပကွၢ်က့ၤဒီးကျဲလၢပှၤပှၤကလုာ်ကထူၣ်ဖျဲးဒီးလၢအဂီၢ်ဒုးတအိၣ်ဘၣ်, အိၣ်ဒၣ်လၢပဘၣ်လဲၤဆူထံသဘျ့ကီၢ်သဘျ့ဒီးပာ်လီၤက့ၤတၢ်လဲၤမၤဖျါထီၣ်က့ၤ ဒီးဘိးဘၣ်ရၤလီၤက့ၤဒီးဂဲၤလိာ်က့ၤ ခီဖျိပှၤကညီတဃူတဖိးဘၣ်အဃိန့ၣ် မ့ၢ်တၢ်ကီတၢ်ခဲဒီးလီၤတံၢ်လီၤ. နာ်က့န့ၣ်ဒီး ဒ်သိးပတဲန့ၣ်လီၤ. ခုၣ်တလီၢ်ဝဲဒၣ်မ့ၢ်ခုၣ်လၢခီဖျိဒီး သ့ၣ်လၢ အိၣ်ဒီးလၢၢ်အိၣ်ဒီးလ့ နီၢ်နီၢ်ဒီးသုးပှၤဝါပှၤတီၢ် ဒီးလၢ ခုၣ်ကပိာ်ကပၤနာ်က့ဒီး အိၣ်ဒီးထိၣ်ဖိလံၣ်ဖိ ယုၢ်ဖိဒဲဖိအါ, ခုၣ်တလီၢ်အံၤတမ့ၢ်ခုၣ်လၢအဘီၣ်ဘၣ်. နာ်က့ဒီး အဆၢကတီၢ်ဘၣ်န့ၣ်ဒီး ဘုသၣ်န့ၣ်သးဒီးတၢ်လီၤ. အဝဲန့ၣ်န့ၣ် အလီၤတံၢ်န့ၣ်လီၤ. အဃိန့ၣ်န့ၣ် ခဲကဲအံၤန့ၣ် ပကဟဲက့ၤကဒါက့ၤ ဒီးပဖးပျးန့ၢ်သုလံာ်တဘ့ၣ်ဝံၤလီၤန့ၣ် ပအဲၣ်ဒိးတဲပျးဝဲသု အဝဲ ဘၣ်ဃးဒီးလၢ ပကဘၣ်ပာ်ဆူၣ်ထီၣ်သကိးပသးန့ၣ်လီၤ. ပသ့ၣ်ညါလံ တၢ်ဝဲအံၤ မ့မ့ၢ်လၢ ထံသဘျ့ကီၢ်သဘျ့န့ၣ် အိၣ်ဒီးသူသးဒ်သိးယတဲတ့ၢ် အိၣ်ဒီးမိၢ်လံၤမိၢ်ပှၢ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပတဘၣ်သးဆံးသးဟးဂီၤဘၣ်. အဝဲ တၢ်ဂ့ၢ်လၢယအဲၣ်ဒိးတဲမိၢ်လံၤမိၢ်ပှၢ် မုၢ်ကီၢ်ယကဟဲက့ၤကဒါအံၤခဲခဲအံၤ လၢအဘၣ်ဃးဝဲဒၣ်ဒီး ပမ့ၢ်အီၤလဲၣ်, မ့ၢ်အီၤလဲၣ်ဒီးမ့ၢ်ပှၤတဂၤလၢအမၤတၢ်န့ၣ် ယကွၢ်ထံက့ၤနီၤ တမ့ၢ်လၢအမၤနၢ်ကၠိတၢ်က့ၤဘၣ်. နီၤဒီးယတပာ်ဒ့ၣ်ပာ်ကမၣ်အီၤဒိၣ်ဒိၣ်မုၢ်မုၢ်ဘၣ်. ဘၣ်မနုၤလဲၣ် အဝဲဒ်သိးအထံကျိၤကအိၣ်ဂၢၢ်ဒီး တၢ်စိတၢ်ကမီၤကအိၣ်ဒီး အဝဲဒၣ် ကပၢဘၣ်ကီၢ်ပယီၤဒီတဘ့ၣ်ညါ ကီၢ်ပယီၤ ကီၢ်အ့ရှၢၣ်အီၤဒီး အါတက့ၢ်လၢ ကပၢတၢ်လၢအဆူၣ်လီၤအစၢ်န့ၣ်တန့ၢ်ကျီဘၣ်. အဃိဒီးအဝဲနာ်ဝဲဒီးန့ၢ်ဘၣ်အသရၣ်လၢတရူးမ့ၢ်ဂ့ၤ Russia မ့ၢ်ဂ့ၤဒီး Russia ထံကီၢ်မ့ၢ်ဂ့ၤဒီး အါတက့ၢ်ပှၤပၢတၢ်ဒ်သိးန့ၣ်လီၤဒီး အမၤတၢ်တဂၤတၢ်ကလုၢ်မ့ၢ်ဝံၤဒီးဝံၤလီၤ. နာ်သက့န့ၣ်ဒီး ပကွၢ်က့ၤလၢအဝဲဒၣ်တဲဒီး သးဝဲသးတမ့ၢ်ဝဲဒၣ်ပှၤ ဘၣ်မၤထံရူၢ်ကီၢ်သဲးဖိဘၣ်, သးဝဲဒၣ်သးမ့ၢ်ဒၣ်သုးခိၣ်ကျၢၢ်တဂၤလီၤ. သုတဂၤန့ၣ်ဒီး ဒ်သိးထံကီၢ်တဘ့ၣ်ကအိၣ်ဂၢၢ်အိၣ်ကျၢၤန့ၣ်ဒီး ထံဖိကဂဲၤထံရူၢ်ကီၢ်သဲးသ့ၣ်တဖၣ် မ့ၢ်ကၢ်န့ၣ်ဒီးသုးန့ၣ်ဒီးကဘၣ်ကွၢ်ထွဲဒီးကဘၣ်ဟံးဃာ်န့ၣ်လီၤ. အဝဲဒၣ် ထံကီၢ်တဘ့ၣ်သုးမ့ၢ်လီၤကၢ်ဘျီန့ၣ်ဒီး အဝဲန့ၣ်ဒီးမ့ၢ်ကီၢ်တဘ့ၣ်လၢအဟးဂီၤန့ၣ်လီၤ. အဲၣ်ဒိးတဲဝဲဒၣ်ဒ်န့ၣ် ဘၣ်မနုၤလဲၣ် ဖဲလၢထံရူၢ်ကီၢ်သဲးပဒိၣ်ပှၤအ့ၣ်လိာ်သးဆၢကတီၢ်န့ၣ် သုးန့ၣ်ဒီးကဘၣ်ဂဲၤထၢၣ်ဟံးဖီၣ်ထီၣ်ဆူတၢ်စိတၢ်ကမီၤန့ၣ်လီၤ. တုၤလၢထံရူၢ်ကီၢ်သဲးအ့ၣ်လိာ်တိၢ်နါလိာ်သး တလဲၤထီၣ်လဲၤထီဘၣ် မၤတၢ်တလဲၤထီၣ်လဲၤထီ သုးကွၢ်ထီၣ်ကန့ၣ် ထံကီၢ်တဘ့ၣ်မ့ၢ်အဖုၣ် ထံကီၢ်မ့ၢ်လၢအပတီၢ်လီၤန့ၣ်လီၤ. အတဲတၢ်န့ၣ်ဖးဘၣ်န့ၣ်လီၤ. ပကွၢ်လၢမုၢ်မဆါန့ၣ် ပဟီၣ်ကဝီၤပူၤလၢပကိးဝဲဒၣ် KNU တၢ်တီခိၣ်ရိၣ်မဲအပူၤန့ၣ်ဒ်န့ၣ်လီၤ. ပှၤလၢကထီၣ်ဟံးန့ၢ်ဆူၣ်တၢ်စိတၢ်ကမီၤဒီး မၤဘၣ်က့ၤရဲၣ်ကျဲၤတၢ်န့ၣ်တအိၣ်ဘၣ်အဃိန့ၣ်ဒီး အိၣ်ဒၣ်ပှၤတွဲကသံကဖၣ်လၢကလံၤကျါမ့ၢ်ဂ့ၤ ပှၤငံၢ်ငံၢ်ငံၢ် ဒီးပှၤမၤတဂၤကစၢ်ကျိၤတဂၤကစၢ်ကျဲအဃိန့ၣ် ပှၤထံဖိကီၢ်ဖိန့ၣ် ဘၣ်ကီဘၣ်ခဲဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢပပှၤကညီဖိသ့ၣ်တဖၣ်လဲၤလီၣ်ဖျါထီၣ်အသးဒီးပာ်ဖျါထီၣ်အသး ကူဒီးကၤဒီးဆ့ကူဆ့ကညီတဖၣ်န့ၣ် ပှဲၤဒီးတၢ်သူၣ်ဒူသးဒူလီၤကီဝဲဒၣ်ထံသဘျ့ကီၢ်သဘျ့ ဟးမ့ၢ်အလီၤကီလၢပယီၤ ဟးယကွၢ်ဟးမၤဝဲဒၣ်န့ၣ်ဒၣ်တၢ် အဝဲကဲဝဲဒၣ် ပှၤ ဆန္ဒပြ ပယီၤတဲဝဲဒၣ် protest လၢ အလဲၤထီၣ်လဲၤထီတသ့ဘၣ် တၢ်ဆန္ဒပြန့ၣ် တၢ်ဆန္ဒပြန့ၣ် လီၤဂာ်ဒ်သိးမဟါလၢပအိၣ်လၢကီၢ်အမဲရကၤန့ၣ်ဒီး အဝဲဒၣ် ပှၤအိၣ်တနီၤလၢဆန္ဒပြ no king no king ပှၤကညီတကိးလီၤသးလၢ စီၤပၤနီတဂၤန့ၣ် ကဟးဆန္ဒပြ no king no king မနုၤအဘျုး အဃိန့ၣ် အတလိၣ်လီၤသးဘၣ် အိၣ်ပှၤအိၣ်ဒ်န့ၣ်တနီၤ အဃိန့ၣ်ဒီး တၢ်ထီဒါဒ်သိးဒ်တဖၣ်န့ၣ် အတတုၤဆူတၢ်မၤနၢၤနီတဘျီဘၣ်, ဒီးအလဲၤတထီဘၣ်, အမိၢ်အသူတအိၣ်အသးတအိၣ်ဘၣ်, ပတဲန့ၣ်, တုၤလၢပထီဒါန့ၣ် ကဘၣ်အိၣ်ဒီးသူသးန့ၣ်လီၤ. တၢ်ထီဒါဒ်သိးတဖၣ် ပမ့ၢ်ဟ့ၣ်န့ၣ်အဒိန့ၣ်ဒီး လီၤဂာ်ဝဲဒၣ်လၢ ပပှၤကညီဖိအတၢ်ဟးယူာ်ဒီး ဟးပာ်လီၤပယီၤအဂီၢ်, တဲဆံးခိၣ်တဲဆံးခးဝဲအမဲာ်သၣ်မ့ၢ် ဟးဆိၣ်တၢ်ဟးထုတၢ်ဟး, တၢ်သ့ၣ်တဖၣ်န့ၣ် တမ့ၢ်တၢ်လၢ နကမၤတမ့ၢ်ဝဲဒၣ် solution တမ့ၢ်ဒၣ်တၢ်လၢ အကဘှါရှဲဝဲဒၣ်တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤလီၤဂာ်ဝဲဒၣ်ဒ်သိး အဒိန့ၣ်လီၤဂာ်ဝဲဒၣ်လၢ ပှၤကညီတဂၤန့ၣ်လဲၤပာ်နာ်က့အီၤလၢ ကၢ်လၢအဝဲဒၣ် grass နလဲၤပာ်နာ်က့ grass ပူၤဒီနံၤဒီနၤ လဲၤမ့ၢ်လဲၤမံလဲၤအီၣ်နၤဖဲန့ၣ်ဒီး အတကဲထီၣ်ဝဲဒၣ်ကၢ်နီတဘျီဘၣ် ပဒိးတဲန့ၣ်န့ၣ်, ပှၤကညီအတၢ်ဃံထီၣ်န့ၣ်ကန့ၣ်လီၤ. အဆိကမိၣ်ဝဲလၢအအိၣ်တၢ်လီၢ်န့ၣ် ဘၣ်ပအိၣ်လၢကီၢ်ပယီၤအိၣ်ဒီးပဘၣ်မၤဘၣ်ဒီးပဘၣ်, တၢ်လၢနကဲပှၤကညီန့ၣ် နတကဲပယီၤဘၣ်န့ၣ် နဘၣ်သ့ၣ်ညါလီၤသးလီၤ. နကဲပှၤကညီနတကဲကၢ်ဘၣ်န့ၣ် နလဲၤအိၣ်နာ်က့ နလဲၤမံနာ်က့လၢဖးခံလီၢ်ဒီနံၤဒီနၤ နကဲထီၣ်ကၢ်တသ့ဘၣ်. ဒ်န့ၣ်အသိးစ့ၢ်ကီးန့ၣ်လီၤ. နတကဲပယီၤဘၣ် နကလဲၤဘှီဘၣ်လၢပယီၤန့ၣ်ဒီး အကဲထီၣ်သးတသ့ဘၣ်. အဃိန့ၣ်ဒီး တၢ်ကတိၤလၢခံကတၢၢ်လၢပမၤလိန့ၢ်တၢ်ဒိၣ်ဒိၣ်မုၢ်မုၢ်လၢပသုးခိၣ်ကျၢၢ်မ့ၢ်အီၤလဲၣ်တဲဝဲန့ၣ်န့ၣ်, ယအဲၣ်ဒိးကညီဖိသ့ၣ်တဖၣ်ကမံမီၢ်ဒီး ဖုသံနီၣ်ဒီးကွၢ်ဒီး သမံသမိးက့ၤတၢ်ဂ့ၢ်နီၤ. အနီၢ်ကီၢ်ပဒုၣ်ပဒါဒ်အဲၣ်ပှၤသ့ထဲအံၤလီၤ. အံၤန့ၣ်ပှၤဒိးန့ၢ်ဒံးဘျီန့ၣ်ဒီး အအဲၣ်ဝဲတသ့လၢၤက့ၤဘၣ် ပမ့ၢ်တဲတၢ်ကတိၤလၢန့ၣ် ပှၤလဲၤသံကွၢ်အီၤတၢ်ဒီးအဝဲတဲဒၣ်န့ၣ်လီၤ. ပှၤပူထီၣ်လီထီၣ်တၢ်ဖိသ့ၣ်တဖၣ်, အဝဲတတဲဝဲကၠီသူကၠီဝါ ပှၤကညီပှၤပယီၤတတဲ ကလုာ်မတၤတဂၤ, ပှၤပူထီၣ်လီထီၣ်တၢ်ဖိသ့ၣ်တဖၣ်, ပှၤမၤတၢထီၣ်တီလီၤ ပှၤဖီၣ်စုကဝဲၤလၢ ဒုးတၢ်သ့ၣ်တဖၣ်, မ့ၢ်တလီၤမၢ်ဘၣ်န့ၣ်ဒီး ကီၢ်ပယီၤသုးမုၢ်ဒိၣ်ကအိၣ်ဂၢၢ်ကျၢၤဝဲဒၣ်န့ၣ်လီၤ. ဒီးတၢ်ဖံးတၢ်မၤကအိၣ်ဂၢၢ်ကျၢၤဝဲဒၣ်န့ၣ်လီၤ. ဒီးတၢ်ကတိၤဝဲအံၤမ့ၢ်ဒၣ်အဘၣ်ဘၣ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး မုၢ်တနံၤလၢမ့ၢ်အီၤလဲၣ် မ့ၢ်ထံၣ်ဝဲလၢ တၢ်ဖီၣ်စုကဝဲၤသ့ၣ်တဖၣ်တအိၣ်လၢၤဘၣ်န့ၣ် မ့ၢ်အီၤလဲၣ်န့ၣ် အကစံးလီၤတၢ်တၢ်န့ၣ်လီၤ. ဒီးမ့မ့ၢ်ဒ်န့ၣ်ဝဲပပှၤကညီသ့ၣ်တဖၣ်န့ၣ်ဒီး ပဖီၣ်တၢ်စုကဝဲၤဒီး ပမ့တမ့ၢ်လၢ ပမ့ၢ်တကဲထီၣ်ဒီးတၢ်ပူထီၣ်လီထီၣ် threat လၢပယီၤအဂီၢ်န့ၣ် ပကဲထီၣ်ဝဲဒၣ် threat လီၤ. ပှၤလၢအမၤပျံၤမၤဖုးတၢ် ဟးမၤသံမၤဝီတၢ်န့ၣ်လီၤ. မ့ၢ်ဘၣ်တိသဝီနခး မ့ၢ်ဘၣ်တိဝ့ၢ် မ့ၢ်ဘၣ်တိကဘီယူၤနခး ခဲလၢာ်လီၤ. ပှၤကညီပှၤပူထီၣ်လီထီၣ်ဖိ ပှၤသ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ်န့ၣ် မ့ၢ်အီၤလဲၣ်နာ်က့ အတအိၣ်လၢၤဘၣ် တဲဝဲဒၣ်. ဒီးတၢ်ကတိၤဝဲအံၤမ့ၢ်တၢ်ကတိၤလၢအဘၣ်လၢလၢပှဲၤပှဲၤန့ၣ်လီၤ. ဘၣ်မနုၤတဲဒ်န့ၣ်လဲၣ်, တၢ်ဝဲမ့ၢ်ဒၣ်ပပှၤကညီဖိဘၣ်ကွၢ်သမံသမိးလီၤက့ၤပသးန့ၣ်လီၤ. မ့ၢ်တုၤလၢကညီဖိဂဲၤဆၢထၢၣ်မၤက့ၤတၢ်မ့ၢ်တၢ်တီဒီး မၤတၢ်က့ၤသူၣ်ထီၣ်က့ၤကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး တၢ်ပူထီၣ်လီထီၣ်န့ၣ်တအိၣ်လၢၤဘၣ်. ဒီးမ့ၢ်အီၤလဲၣ်စ့ၢ်ကီး အခီပညီမ့ၢ်အီၤလဲၣ်စ့ၢ်ကီး တအဲၣ်ဒိးမၤတံာ်တာ်နၤလၢၤဘၣ်. ခီဖျိလၢနမၤနတၢ်မၤ နလဲၤဆူနကီၢ်သူလ့ၤထံသဘျ့ကီၢ်သဘျ့အဃိန့ၣ်ဒီး မ့ၢ်အီၤလဲၣ်နာ်က့အိၣ်ဒီးတၢ်အၢၣ်လီၤလီၤ. တၢ်သ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ်န့ၣ် တၢ်ပူထီၣ်လီထီၣ် တၢ်ဟဲခး တၢ်ဟဲ မ့ၢ်တအိၣ်လၢၤဘၣ်န့ၣ်န့ၣ် သးဝဲနာ်က့ တၢ်စိတၢ်ကမီၤသ့ၣ်တဖၣ်န့ၣ် နကပစံးလီၤကွံာ်န့ၣ်လီၤ. ခီဖျိလၢပှၤဟဲပူထီၣ်တၢ် ပှၤဟဲသူၣ်ဂဲၤဖးခူထီၣ်တၢ်အဃိန့ၣ် ပယီၤစိကမီၤအဖးဝဲၢ်ဝဲန့ၣ်ဒီး ကဘၣ်အိၣ်ဂၢၢ်အိၣ်ကျၢၤဝဲဒၣ်န့ၣ်လီၤ. မ့ၢ်န့ၣ်ဒ်န့ၣ်ဒီး ကညီဖိသ့ၣ်တဖၣ် ကွၢ်က့ၤပတၢ်စံၣ်စိၤတဲစိၤဒီး ဘၣ်အိၣ်ယံၤအတၢ်ပာ်လီၤ ဒ်သိးယဖးလၢခီၣ်ထံးမုၢ်ကၢၢ်န့ၣ်လီၤ. ပဘူၣ်ပတီၢ်န့ၣ်ဒီး တမ့ၢ်လၢပလဲၤဆွဲလီၤပယီၤအဂီၢ် လၢလံာ်ပဟးဘီဟးဃီဟးကီညါဃၣ်ဃၣ်ဃၣ်န့ၣ်ဒီး ဒ်သိးယဟ့ၣ်အဒိမုၢ်ကၢၢ်န့ၣ်လီၤ. နလဲၤမံနာ်က့လၢကါပူၤကါကြၢးပူၤ ဖးခံလီၤဒီနံၤဒီနၤ နအီၣ်နဖီနာ်က့ နကဲထီၣ်ကါတသ့ဘၣ်. ပတၢ်မၤန့ၣ်ဒီး ပဒူပဒူနာ်က့ဒီးကဘၣ်ဘၣ် အကျဲကဘၣ်ဘၣ်. ပခးတၢ်နာ်က့ဒီးအကျဲကဘၣ်ဘၣ်. ပလဲၤဆၣ်နာ်ပျးပာ်ဖျါနာ်က့အကဘၣ် မ့ၢ်တဘၣ်ဘၣ်န့ၣ်ဒီး မ့ၢ်တၢ်ကလီကလီ နဒိးကဲထီၣ်ကါ ကွၢ်နမၤပ့ၤ နလဲၤမံ နမ့ၢ်ကဲထီၣ်ကါတသ့ဘၣ် နတသ့ဘၣ်လီၤ. အခီပညီတဘၣ်ဘၣ်. အဃိန့ၣ်ဒီး မ့ၢ်အလဲၤဟ့ၣ်ပှၤတၢ်ကတိၤထဲအံၤဒီး ပမ့ၢ်တကွၢ်ထံဒီးသမံသမိးက့ၤပတၢ်ဖံးတၢ်မၤဘၣ်န့ၣ်ဒီး ပကမၤဒ်လဲၣ်, ပကလဲၤဆိကမိၣ်ဒီး မ့ၢ်အလဲၤတၢ်ကမၣ်ဒီး ပကပာ်ဒ့ၣ်ပာ်ကမၣ်ဒီး ပကသူၣ်ဂဲၤဖးခူဖဲန့ၣ် ဆၣ်ဒါပျးဖဲန့ၣ်, မၤဘၣ်က့ၤ ကမၣ်ဒီးကီၢ်ပယီၤ constitution အတၢ်သိၣ်တၢ်သီ အကမ့ၢ်ကမၣ်လီၤပှီၢ် 2008 တၢ်သ့ၣ်တဖၣ်န့ၣ်ဒီး အမ့ၢ်ဒၣ်နလဲၤမၤပျံၤမၤဖုး နလဲၤမၤတရီတပါဝဲဒၣ်ပှၤတၢ်ဖံးတၢ်မၤန့ၣ်လီၤ. မ့ၢ်အဲၣ်ဒိးတဲဝဲဒၣ် နမ့ၢ်လီၤ နမ့ၢ်အဲၣ်ဒိးလၢပတအိၣ်လၢၤဘၣ်န့ၣ် မၤက့ၤနတၢ်မၤ ပမ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် က့ၤမၤနတၢ်မၤ သူၣ်ထီၣ်က့ၤနထံနကီၢ် သူၣ်ထီၣ်နပဒိၣ်ပပှၢ်ဒီး မၤဘၣ်ဃးဘၣ်ထွဲနသးဒီးပှၤတဂ့ၤ. အန့ၣ်ယၤနာ်က့ဒီး တၢ်စိတၢ်ကမီၤန့ၣ် ယတမၤလၢၤဘၣ် ယတဟံးလၢၤဘၣ်. အခီပညီတၢ်ကတိၤန့ၣ် ပျီပျီဖိရှဲရှဲဖိလီၤ. အဃိန့ၣ်ဒီး ပကွၢ်အံၤလၢမ့ၢ်အီၤလဲၣ်န့ၣ် အမၤတၢ်န့ၣ်ဒီး တၢ်အိၣ်လၢဂၤလၢလီၤတံၢ်လီၤဆဲးလီၤ. တၢ်ဃုထၢမ့ၢ်ဂ့ၤ တၢ်သ့ၣ်တဖၣ် ထံကီၢ်တဘ့ၣ်ဘ့ၣ်နီၤ နကမၤတၢ်ဃုထၢ democracy န့ၣ် အကဲထီၣ်သးတသ့ဘၣ်. နကီၢ်ပယီၤဝဲ နကမၤ democracy တၢ်ဃုထၢလၢလၢပှဲၤပှဲၤန့ၣ် ကဲထီၣ်သးတသ့ဘၣ်. ထဲလီၤကလုာ်ဒူၣ်ဖိတဖျၢၣ် ပှၤဖီၣ်စုကဝဲၤတကရူၢ်တကရူၢ်လီၤန့ၣ်မးန့ၣ် နမၤတၢ်ဃုထၢကဲထီၣ်သးတသ့ဘၣ်. KNU အကမျၢၢ်ကိးသတြီဒီး မၤတၢ်ဃုထၢကဲထီၣ်သးတသ့ဘၣ်. နကလဲၤမၤလၢကီၢ်ပယီၤဒီဘ့ၣ်န့ၣ်ဒီး မ့ၢ်အီၤလၢသ့ၣ်ညါလီၤတံၢ်လီၤဆဲး, မ့ၢ်အီၤလၢဒီးပှၤအိၣ်လၢအလီၢ်ခံဒီးတမ့ၢ်ပှၤကၢၢ်ပှၤကျိပှၤမ့ၢ်စိာ်မ့ၢ်ခ့ဘၣ်. နမၤတရူး Russia ပှၤသ့ၣ်တဖၣ်န့ၣ် ပှၤကၠီၣ်ပှၤပဲလၢဟီၣ်ခိၣ်ချၢဒီဘ့ၣ်မဲာ်ချံအကွၢ်တၢ်တဘၣ် ဒိကိန့ၣ်လၢ ဟးယူၤဟးကွီၢ် ဟးယူၤကွၢ်တၢ်ကိးမုၢ်နံၤဒီး အသ့ၣ်ညါဝဲဒၣ်တၢ်အိၣ်သး, အဃိန့ၣ်ဒီးအဝဲအံၤ တနံၤညါဟီန့ၣ်ဒီးမ့ၢ်ဒၣ်ပအဲၣ်ဒိး ကွၢ်ပဒုၣ်ဒါတၢ်ကတိၤဒီးမၤလိဒီး ပတဘၣ်မၤဘၣ်ထွဲပသးပဒုၣ်ဒါတၢ်ဖံးတၢ်မၤန့ၣ်အါဘၣ်. ကျဲးစၢးထုးဟးထီၣ်ပသး ဒီးမၤထီၣ်တဲာ်ကွံာ် ပတၢ်ဘၣ်ထွဲဘၣ်ဃးဒုၣ်ဒါတၢ်ဖံးတၢ်မၤ, မ့ၢ်န KNU မၤခဲဒီးကွၢ်သိၣ်လိဖိသိၣ်လိလံၤန့ၣ် အါတက့ၢ်လၢကဘၣ်ပူထီၣ်တၢ် ကဘၣ်လီထီၣ်တၢ် ကဘၣ်ဟးဃ့အီၣ်တၢ် ကဘၣ်ထီၣ်တၢ်ပျးတၢ် ကဘၣ် ပှၤန့ၣ်တဘၣ်ဘၣ် ပှၤန့ၣ်တဂ့ၤဘၣ်, အန့ၣ်ကီးဒီးတမ့ၢ်ဒ်န့ၣ်ဘၣ်. အဃိဒီးပဃ့ကညးလၢခိၣ်နၢ်ဒိၣ်ထီလၢကီၢ်သူလ့ၤပူၤ ပဘၣ်မူဘၣ်ဒါလၢအိၣ်ဒီးတၢ်စိတၢ်ကမီၤ တၢ်ကရၢလၢဒိၣ်ထီသ့ၣ်တဖၣ် ပတဲလၢမၤက့ၤပှၤကညီတၢ်မၤတမၤဘၣ်အဃိန့ၣ်ဒီး ဖိၣ်ဃဲကီၢ်ချၢမၤတၢ် ဖိၣ်ဃဲကီၢ်ချၢမၤတၢ်ဘျီန့ၣ် ပတဲလၢထွံၣ်ဟးမီတၢ်မ့ၢ်ထွံၣ်ဟးအိၣ်ယိာ် ထွံၣ်မီကဘီယိာ်မ့ၢ်ထွံၣ် အပှၤတဲမ့ၢ်မျိုးလီၤ. ထွံၣ်ဖိစံၣ်ဟီၣ်ခိၣ်တခုဘၣ် နာ်က့ဒီး ကျဲအဘၣ်ဝဲဒ်တအိၣ်ဘၣ်အဃိန့ၣ်ဒီး ပှၤတမၤဘၣ်အဃိဒီးပဘၣ်မၤ ပှၤတနီၤတဲဝဲဘၣ်မၤအိၣ်ခိးဒံး နသးအိၣ်ခိးတၢ်မနုၤလဲၣ်. တၢ်တဲလၢ တၢ်ကိၢ်ထီၣ်န့ၣ် ပှၤ တၢ်စူၤလီၤန့ၣ် ပှၤသူၣ်လီၤဘုသူၣ်လီၤဟု ပှၤမၤဘုမၤဝဲၤလီၤ. တၢ်ကိၢ်ထီၣ်န့ၣ် ပှၤဖဲးခုးဖဲးတၢ်လီၤ. ပှၤကိၢ်ထီၣ်န့ၣ် နကကိးဒံး နကလဲၤဖဲးလီၤခုးလၢတၢ်ဂီၤခါန့ၣ်တသ့ဘၣ်. နကကူးဘုလၢတၢ်စူၤခါန့ၣ်တသ့ဘၣ်. နကူးဘုဘုဂီၤဆၢကတီၢ်လီၤ. တၢ်ခဲလၢာ်အိၣ်ဒီးဆၢကတီၢ် ဆၢကတီၢ်ဘၣ်တရဲတဝီတကဲလၢာ်လံဘၣ်. အဃိန့ၣ်ဒီး အဝဲဖိၣ်ဃဲကီၢ်ချၢကးထီၣ်တၢ်မၤဒီး အဲၣ်ဒိးဃ့ကညးခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢအိၣ်လၢဟီၣ်ခိၣ်ဒီတဖျၢၣ်ညါ အဲၣ်ဒိးစံးဘျုးဘၣ်သုအဲၣ်ဒိးမး လၢသုဟ့ၣ်ဂံၢ်ဘါဘၣ်ဒ် ဖိၣ်ဃဲကီၢ်ချၢဝဲအံၤ ဒီးသုကွၢ်ဘၣ်သု share ဘၣ်ဒ် အဝဲမ့ၢ်တၢ်တခါလၢ အဲၣ်ဒိးတဲပာ်လုၢ်ပာ်ပှ့ၤ သုကိးနီၢ်ဂၤဒဲးနီၢ် ကီၢ်သူလ့ၤတဘ့ၣ်ကကဲထီၣ်အဂီၢ်န့ၣ်ဒီး တမ့ၢ်ပှၤတဖုအတၢ်မၤဘၣ်, တမ့ၢ်ပှၤတဂၤတၢ်မၤဘၣ်, မ့ၢ်ပှၤကိးဂၤဒဲးဒီးပှၤကိးဖုဒဲးတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်ဒီး ကးထီၣ်ဝဲဒၣ်လၢပှၤတဂၤ ပှၤတဖုပှၤတကရၢ ဒီးဂုၤထီၣ်ပသီထီၣ် တုၤလၢပှၤကိးနီၢ်ဂၤဒဲး တုၤလၢ ခီပညီန့ၣ်ဒီး မ့မ့ၢ်လၢဟံၣ်တဖျၢၣ်ဒီးတုၤလၢ လဲၤယိးသ့ၣ်တကျီ လဲၤယိးဝၣ်တကျီ ယိးဆှါတဘ့ၣ် ယိးလၣ်တဘ့ၣ် ပာ်ဖှိၣ်ပာ်ဖှိၣ်ပာ်ဖှိၣ်ပှဲၤထီၣ်ဘျီလီၤ ကဲထီၣ်ဝဲဟံၣ်တဖျၢၣ်န့ၣ်လီၤ. အိၣ်ဟံၣ်ကဲလီၤတဲာ် ပြူၤဒီးသ့ၣ်ဒီးဝၣ်ဒီး ဘျီဃီ အတကဲလီၤသးသ့ဘၣ် အမဲရကၤဒၣ်လဲာ်တသ့ဘၣ်. နဆှီလီၤလီၤတံၢ်လီၤဆဲးနာ်က့ဒီး တနံၤညါပှၤဟဲတီဝဲဒၣ်ဘံလၢမ့ၢ် ခဲမုၢ်ဆ့ၣ်ပှၤဟဲတီထး လၢခံတကီၢ်ပှၤဟဲတီ အထူၣ် လၢခံကီၢ်ပှၤဟဲတီဝဲဒၣ်အ frame မး ပှၤဟဲမၤဝဲဒၣ်တနံၤဂီၢ်တနံၤဂီၢ်တခါတခါန့ၣ်လီၤ. အဃိန့ၣ်ဒီး အဝဲမ့ၢ် အဲၣ်ဒိးတဲလၢခံကတၢၢ်န့ၣ်လီၤ. အဃိဒီးအဲၣ်ဒိးထံၣ်ဘၣ်သု လၢတၢ်သဘျ့အမုၢ်နံၤ အဝဲအံၤ ပကပာ်ခရံာ်ပာ်ဒၣ်သကိးပသးဒီး ဘၣ်ဝဲဒၣ်လၢ Monday, Monday ဒီး ပှၤတၢ်ဖံးတၢ်မၤအိၣ်နာ်က့ဒီး ခီဖျိလၢ ဝဲဖိၣ်ဃဲကီၢ်ချၢပဒိၣ်လၢပတအဲၣ်ဒိးဟးမၤတၢ်လၢမုၢ်နံၤအဂၤဘၣ်. မ့ၢ်မၤလၤကပီၤဝဲဒၣ် ကညီနံၣ်ထီၣ်သီလါထီၣ်သီန့ၣ် ပမၤသလံၤလါထီၣ်သီ ပမၤလါသလံၤလီၤ ပဟးမၤန့ၢ်က့ၤပှၤလၢမုၢ်နံၤအဂၤန့ၣ် ပဟးပိာ်ပှၤခံတမုာ်ဘၣ် တၢ်မၤကျါန့ၣ် ပတအဲၣ်ဒိးမၤယါန့ၣ်ဘၣ်. အဃိန့ၣ်ဒီး ပတထီဒါစ့ၢ်ကီးဘၣ်. နာ်က့ဒီး ဝဲမ့မ့ၢ် ကညီနံၣ်ထီၣ်သီမ့ၢ် July 1 သီန့ၣ် ပမၤယိၤ ဘၣ်မုၢ်တနံၤအမၤတနံၤ ဘၣ်မုၢ်ခံနံၤအမၤမုၢ်ခံနံၤလီၤ. ပတကွၢ်တၢ်ဖံးတၢ်မၤဘၣ် ဝဲပှၤန့ၣ်ပပာ်လီၤပသးဒ်န့ၣ်. အဃိန့ၣ်ဒီး ဘၣ်လၢမဟါတနွံပှၤဟဲက့ၤမၤလၢလီၢ်ခံတနွံဆးကျါဒၣ် တၢ်ကျါန့ၣ်ဟီဒီးအစိကမီၤတအိၣ်လၢၤဘၣ်. မ့ၢ်ဒၣ်တၢ်မၤအီၣ်မုၢ်မၤအီၣ်ပှဲၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲယါန့ၣ် အဃိဒီးပကွၢ်တၢ်သဘျ့မုၢ်နံၤလါ January 5 သီအဃိန့ၣ် ပက့ၤမၤလါ January ဘၣ်မုၢ် 5 နံၤ ခဲတနံၤဘၣ်မုၢ် 6 နံၤ လၢဘၣ်မုၢ် 3 နံၤ အဝဲဒၣ် အဟဲဝဲဒၣ်ဒ်န့ၣ် အဃိန့ၣ်ဒီး ပလဲၤဝဲဒၣ်ဒ်န့ၣ်လီၤ. မ့ၢ်တၢ်လၢပအဲၣ်ဒိးတဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ လၢဟဲနုာ်လီၤ ကွၢ်ဒီးဟ့ၣ်ဂံၢ်ဘါဘၣ်ကီၢ်သူလ့ၤဝဲန့ၣ်လီၤ. ပှၤကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.